ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်ဧၢ, ဆၢကတီၢ်ခဲအံၤစ့ၢ်ကီးန့ၣ် ယစံးဘျုးသုလၢသုဒိကနၣ်ယတၢ်စံး, ယဖးလံာ်စီဆှံဝဲအံၤ, ဒီးယစံးဘျုးသုစ့ၢ်ကီးလၢသုကဒိးန့ၢ်ဘၣ်တၢ်သူၣ်မံသးမုာ်စ့ၢ်ကီးလီၤ. ဒီးဆၢကတီၢ်ခဲအံၤန့ၣ် ယအိၣ်ဒီးတၢ်ကတိၤတမံၤလၢပှၤစံၣ်တဲၤတဲလီၤတၢ်ကတိၤဝဲဒၣ် ဘၣ်ဃးလၢလံာ်စီဆှံအခိၣ်ပူၤန့ၣ်လီၤ. Wisdom အဝဲန့ၣ်မ့ၢ်တၢ်ကူၣ်သ့န့ၣ် အဂ့ၤဒိၣ်န့ၢ်ဒံးပှၤဟးဂီၤဖိန့ၣ်လီၤ. တၢ်ကူၣ်သ့န့ၣ်ဂ့ၤဒိၣ်န့ၢ်ဒံးပှၤဟးဂီၤဖိလီၤ. လၢတၢ်န့ၣ်အဃိသတးဒီး ပကဖးသကိးလံာ်စီဆှံ ဖဲအံၤန့ၣ် ပှၤစံၣ်တဲၤတဲလီၤတၢ်အဆၢဒိၣ် 9 အဆၢဖိ 13 ဒီးအဆၢဖိ 10 တုၤလၢအကတၢၢ်မးနီၤ, တဲဘၣ်ပှၤဒ်လဲၣ်. တၢ်ကူၣ်သ့အံၤ ယထံၣ်လၢမုၢ်အဖးလး ဒီးဒိၣ်ဝဲလၢယၤလီၤ. ဝ့ၢ်စံးအိၣ်, ဒီးပှၤစှၤဂၤအိၣ်ဝဲလၢအပူၤ, ဒီးစီၤပၤဖးဒိၣ်ဟဲထီဒါအီၤ, ဒီးကဝီၤဃာ်အီၤ, ဒီးမၤထီၣ်တိၤဖးဒိၣ်တဖၣ်ထီဒါအီၤလီၤ. ဝ့ၢ်စံးအိၣ်ဝဲဒၣ် ဒီးပှၤစှၤဂၤ, စံးတၢ်န့ၣ်မ့ၢ်ပှၤအံၣ်စရ့လးဖိလီၤနီၤ. အဝဲန့ၣ်ပသ့ၣ်ညါလီၤ, ဝ့ၢ်န့ၣ်စုစ့ၢ်ကီးဖိလီၤ, ပှၤကဝီၤဃာ်အီၤ ပှၤမၤအီၤနီၤ. ပသ့ၣ်ညါနီၤ. အဝဲန့ၣ် အဝဲထံၣ်ဝဲဒၣ်တၢ်ကူၣ်သ့ ဒိၣ်ဝဲလၢယၤ စံးတၢ်န့ၣ်နီၤ. ပကတဲတမးဖဲအံၤန့ၣ် တဲဝဲဒၣ်လၢ 15 န့ၣ် ဒီးပှၤဖှီၣ်ဖိလၢအကူၣ်တၢ်သ့တဂၤန့ၣ် အိၣ်ဝဲလၢအပူၤလီၤ. ပှၤကူၣ်တၢ်သ့, ပှၤဖှီၣ်ဖိလၢအကူၣ်တၢ်သ့တဂၤ အိၣ်ဝဲလၢအပူၤ, ကူၣ်တၢ်သ့, တၢ်လၢပှၤဖှီၣ်ဖိအကူၣ်တၢ်သ့န့ၣ် မ့ၢ်ဝဲဒၣ်အပာ်လီၤသးလၢအနီၢ်ကစၢ်ဝဲဒၣ်ဝဲဧါ, ဒီးအပာ်လီၤသးလၢအဝဲမ့ၢ်ပှၤလၢ ပကတဲတမး ပှၤဖှီၣ်ဖိအသိးမးနီၤ, ပမ့ၢ်ဘၣ်တဲန့ၣ်နီၤ. ဒီးမၤပူၤမၤဖျဲး, မၤပူၤမၤဖျဲးဝ့ၢ်န့ၣ်လၢအတၢ်ကူၣ်သ့လီၤ. ဘၣ်ဆၣ်ဒီးပှၤတသ့ၣ်နီၣ်ထီၣ်က့ၤပှၤဖှီၣ်ဖိတဂၤန့ၣ်နီတဂၤဘၣ်. လၢခံဒီးပှၤတသ့ၣ်နီၣ်ထီၣ်အီၤလၢၤဘၣ်, ပှၤဖှီၣ်ဖိတဂၤန့ၣ်. ဒီးယစံး, တၢ်ကူၣ်သ့ဂ့ၤန့ၢ်တၢ်အဂံၢ်အဘါတက့ၢ်လီၤ. ဘၣ်ဆၣ်ဒီးပှၤတပာ်ကဲဘၣ် ပှၤဖှီၣ်ဖိယာ်ဖိအတၢ်ကူၣ်သ့ဘၣ်. လၢတၢ်န့ၣ်အဃိန့ၣ် ပှၤဖှီၣ်ဖိယာ်ဖိအတၢ်ကူၣ်သ့န့ၣ် ပှၤတပာ်ကဲဘၣ်. လၢတၢ်န့ၣ်အဃိန့ၣ် ပဘၣ်သ့ၣ်ညါနီၤ, ပှၤတပာ်ကဲဘၣ်နီၤ. ပသ့ၣ်ညါလၢပတၢ်အိၣ်မူပူၤစ့ၢ်ကီးလီၤ. အဝဲန့ၣ်နီၤ, အဝဲအံၤန့ၣ်, ဒီးယစံး, တၢ်ကူၣ်သ့ဂ့ၤန့ၢ်တၢ်အဂံၢ်အဘါတက့ၢ်လီၤ. ဘၣ်ဆၣ်ဒီးပှၤတပာ်ကဲဘၣ်ပှၤဖှီၣ်ဖိယာ်ဖိအတၢ်ကူၣ်သ့ဘၣ်, ဒီးပှၤတနၢ်ဟူဘၣ်အတၢ်ကတိၤဘၣ်. ပှၤကနၢ်ဟူစ့ၢ်ကီးအတၢ်ကတိၤဘၣ်. ပမ့ၢ်တဲဒၣ်န့ၣ် ပှၤဖှီၣ်ဖိယာ်ဖိန့ၣ် မ့ၢ်တဲနၤ ပှၤတကဒိကနၣ်မးနီၤ, အတမ့ၢ်ပှၤထူးပှၤတီၤဘၣ်အဃိန့ၣ်နီၤ. ပှၤကူၣ်တၢ်သ့, ဖဲအံၤန့ၣ်နီၤ, ပှၤကူၣ်တၢ်သ့အတၢ်ကတိၤကပုာ်လုာ်န့ၣ် ဟူထီၣ်ဝဲဒိၣ်န့ၢ်ပှၤကိးပသူထီၣ်လၢအပၢတၢ်လၢပှၤဟးဂီၤဖိအကျါတက့ၢ်လီၤ. ပှၤဟးဂီၤဖိအကျါ, ပှၤကူၣ်တၢ်သ့အကလုၢ်ကပုာ်လုာ်န့ၣ်နီၤ အပၢတၢ်လၢပှၤဟးဂီၤဖိအကျါတက့ၢ်. အဟူထီၣ်သါလီၤစ့ၢ်ကီးနီၤ. တၢ်ကူၣ်သ့, တၢ်ကူၣ်သ့န့ၣ် ဂ့ၤန့ၢ်ဒုးသုးတၢ်အစုကဝဲၤတက့ၢ်လီၤ. တၢ်ကူၣ်သ့န့ၣ် ဂ့ၤန့ၢ်ဒုးသုးအစုကဝဲၤနီၤ. လၢတၢ်န့ၣ်အဃိသတးဒီး ပဘၣ်ဆိကမိၣ်နီၤ, ပဒုးတၢ်နၢၤထဲလဲၣ်ထဲလဲၣ် ဘၣ်ဆၣ်သနာ်က့ ပတၢ်ကူၣ်သ့မ့ၢ်တအိၣ်ဘၣ်န့ၣ် အဝဲန့ၣ်ပမ့ၢ်ပှၤဟးဂီၤဖိစ့ၢ်ကီးလီၤ. မ့မ့ၢ်ပှၤတၢ်ဒဲးဘးဖိတဂၤအဂီၢ်န့ၣ် မၤဟးဂီၤတၢ်ဂ့ၤအါမးလီၤ. ပှၤတၢ်ဒဲးဘးဖိတဂၤန့ၣ် မၤဟးဂီၤတၢ်ဂ့ၤနီၤ, တဲဒၣ်နီၤ, လၢတၢ်န့ၣ်အဃိ ဘၣ်ဆိကမိၣ် ပသူၣ်တကဲထီၣ်ပှၤတၢ်ဒဲးဘးဖိတဂ့ၤလၢဘၣ်ပလီၢ်ပသးမးနီၤ. ဖဲအံၤန့ၣ် ပကလဲၤလၢအဆၢဒိၣ် 10 မးနီၤ, ပကတဲနီၤ ဖဲအံၤန့ၣ် သးဘုလါသံန့ၣ်, သးဘုလါသံန့ၣ် ဒုးနၢအုၣ်ပှၤမၤတၢ်နၢမူတဂၤအသိအချါလီၤ. အမ့ၢ်လီၤနီၤ, သးဘုလါန့ၣ် အသံန့ၣ် အဒုးနၢအုၣ်ပှၤမၤတၢ်နၢမူတဂၤအသိအချါ, ဒီးပှၤဟးဂီၤဖိအတၢ်တစဲးဖိဃၢန့ၢ်တၢ်ကူၣ်သ့, ဒီးတၢ်လၤကပီၤတက့ၢ် ဒ်န့ၣ်အသိးလီၤ. ဒီးပှၤဟးဂီၤဖိန့ၣ် အတၢ်တစဲးဖိလီၤ. တၢ်တစဲးဖိန့ၣ်နီၤ တဲဒၣ်မၤဟးဂီၤ, မၤဟးဂီၤကွံာ်ဝဲဒၣ်, မၤဟးဂီၤကွံာ်ဝဲဒၣ်, ပကတဲတမးနီၤ အတၢ်တစဲးဖိန့ၣ် မၤဟးဂီၤကွံာ်ဝဲဒၣ်, ပကတဲတၢ်ကူၣ်သ့ ဒီးတၢ်လၤကပီၤ, အ ပှၤကူၣ်တၢ်သ့အသးန့ၣ် အိၣ်ဝဲလၢအစုထွဲတခီလီၤ. ပှၤကူၣ်တၢ်သ့အသးန့ၣ် အိၣ်ဝဲလၢအစုထွဲတခီ, ပကြၢးသ့ၣ်ညါစ့ၢ်ကီးနီၤ, အိၣ်ဝဲလၢအစုထွဲတခီ တဲဒၣ်နီၤ. မ့မ့ၢ်ပှၤဟးဂီၤဖိအသးန့ၣ် အိၣ်ဝဲလၢအစုစ့ၣ်တခီ, ပှၤဟးဂီၤဖိအသးန့ၣ် အိၣ်ဝဲလၢအစုစ့ၣ်တခီ, လၢတၢ်န့ၣ်အဃိဒီး ဆိကမိၣ်အီၤမ့ၢ်နီၤ အဝဲန့ၣ်နီၤ. ဒီးတုၤပှၤဟးဂီၤဖိလဲၤတၢ်လၢကျဲစ့ၢ်ကီး, ဒီးအသးစၢ်တအိၣ်ဘၣ်ဒီး စံးဘၣ်ပှၤကိးဂၤဒဲးလၢ အမ့ၢ်ပှၤဟးဂီၤဖိလီၤ. လၢတၢ်န့ၣ်အဃိတၢ်ဒီးနီၤ, ပှၤဟးဂီၤဖိန့ၣ် လဲၤလၢကျဲစ့ၢ်ကီး ဘၣ်ဆၣ်သနာ်က့န့ၣ် အသးစၢ်တအိၣ်ဘၣ်, ဒီးစံးဘၣ်ပှၤကိးဂၤဒဲးလၢအမ့ၢ်ပှၤဟးဂီၤဖိ, စံးတၢ်န့ၣ်မနုၤလဲၣ်, မ့ၢ်လဲၤလၢကျဲန့ၣ် မၤဒၢမၤလီၤတၢ်နီၤ, မၤဟးဂီၤတၢ်နီၤ, မၤပျံၤတၢ်နီၤ, ဆီၣ်သနံးတၢ်နီၤ, ဒုၣ်ဒွဲၣ်တၢ် စံးအၢတၢ်, လၢတၢ်န့ၣ်အဃိန့ၣ် ပှၤသ့ၣ်ညါအီၤလံမ့ၢ်နီၤ, လၢတၢ်န့ၣ် တဲလီၤသးလၢယမ့ၢ်ပှၤဟးဂီၤဖိ, ပကတဲပှၤတလိၣ်တဲလီၤသး ဘၣ်ဆၣ်က့န့ၣ် အတၢ်အိၣ်မူအသကဲးပဝးန့ၣ်ဖျါဝဲမ့ၢ်နီၤ. ဒီးပဒိၣ်ဖးဒိၣ်တဂၤအသးမ့ၢ်ထီၣ်ဘၣ်နၤလီၤ. မ့ၢ်ထီၣ်ဘၣ်နၤန့ၣ် ဟးလၢနလီၢ်တဂ့ၤ. ပဒိၣ်ဖးဒိၣ်မ့ၢ်သးထီၣ်နၤန့ၣ် ဟးလၢနလီၢ်တဂ့ၤ. အဂ့ၢ်ဒ်အံၤ, တၢ်သူၣ်စူၤသးစူၤန့ၣ် မၤပူၤမၤဖျဲးတၢ်ဒဲးဘးအဒိၣ်အယိာ်လီၤ. ပမ့ၢ်အိၣ်ဒီးတၢ်သူၣ်စူၤသးစူၤန့ၣ် မၤပူၤမၤဖျဲးတၢ်ဒဲးဘးလီၤ အဒိၣ်အယိာ်. ပမၤတၢ်ကမၣ်သ့ၣ်တဖၣ်န့ၣ် ပမ့ၢ်အိၣ်ဒီးတၢ်သးစူၤန့ၣ် အဝဲကမၤပူၤဖျဲးပှၤလီၤ. ယထံၣ်ဘၣ်တၢ်အၢတမံၤလၢမုၢ်အဖီလာ်, တၢ်ကမၣ်လၢအဟဲထီၣ်လၢပှၤပၢတၢ်လီၤ. ဖဲန့ၣ် တၢ်ကမၣ်လၢဟဲထီၣ်လၢပှၤပၢတၢ်နီၤ, ပှၤလၢအကဲခိၣ်နၢ်သ့ၣ်တဖၣ် ဘၣ်ပျီသး, ပှၤဟးဂီၤဖိဘၣ်တၢ်ပာ်အီၤလၢအလီၢ်ထီထီ, ပှၤဟးဂီၤဖိသ့ၣ်တဖၣ် ပှၤပာ်ထီၣ်အီၤလၢအလီၢ်ထီထီ, ပှၤထူးပှၤတီၤဆ့ၣ်နီၤလၢအလီၢ်ဖုၣ်လီၤ. ပှၤထူးပှၤတီၤသ့ၣ်တဖၣ်န့ၣ် ဆ့ၣ်နီၤလၢအလီၢ်ဖုၣ် လီၤဂာ်ဒ်သိးဒီး ပှၤ ပကတဲပာ်ကဖိလိာ်သးဒီးပှၤပာ်ထီၣ်ထီအီၤန့ၣ်, လၢတၢ်တဘျီခီန့ၣ် ဆိကမိၣ်ဒီး ယတၢ်ဖံးတၢ်မၤသ့ၣ်တဖၣ်န့ၣ် လီၤဂာ်ဒ်သိးဒီးပှၤဟးဂီၤဖိတၢ်မၤလီၤနီၤ. အဝဲန့ၣ် ပှၤဟးဂီၤဖိသ့ၣ်တဖၣ်န့ၣ်နီၤ ပှၤပာ်ဒိၣ်အီၤ ပှၤပာ်ထီၣ်အီၤ ပှၤမၢသိၣ်လိသီလိတၢ် အဝဲန့ၣ် ယဆိကမိၣ်ဒ်န့ၣ်အသိးလီၤ တဘျီခီန့ၣ်နီၤ. မၤတၢ်လၢတၢ်အိၣ်ဖှိၣ်ပူၤန့ၣ် ယတၢ်ဆိကမိၣ်အိၣ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် မ့ၢ်မၢပှၤဂၤဒီးပှၤတမၤစ့ၢ်ကီးဘၣ် အဝဲန့ၣ် ယတသ့ၣ်ညါစ့ၢ်ကီးဘၣ်နီၤ. ဒီးပှၤ ယထံၣ်တၢ်အခ့အပှၤလၢအသၢကသ့ၣ်လိၤ, ဒီးပဒိၣ်ဖးဒိၣ်လဲၤတၢ်လၢအခီၣ်ဒ်တၢ်အခ့အပှၤအသိးန့ၣ်လီၤ. အဝဲန့ၣ်နီၤ တဘျီခီန့ၣ် တၢ်အခ့အပှၤသ့ၣ်တဖၣ်န့ၣ် အိၣ်လၢကသ့ၣ်လိၤ, ဒီးပဒိၣ်ဖးဒိၣ်သ့ၣ်တဖၣ်လဲၤတၢ်လၢအခီၣ်ဒ်တၢ်အခ့အပှၤအသိးနီၤ. ပကတဲဒ်မးနီၤ တပာ်ဒိၣ်ပာ်ထီသးဘၣ်နီၤ တၢ်အခ့ ပဒိၣ်သ့ၣ်တဖၣ်န့ၣ် ပှၤလၢအခူၣ်လီၤတၢ်ပူၤန့ၣ် ကလီၤတဲာ်လၢတၢ်ပူၤလီၤ. အဝဲန့ၣ် နတလိၣ်မၤအၢတၢ်ဘၣ်, နမၤအၢတၢ်န့ၣ် ကဘၣ်က့ၤနကစၢ်လီၤနီၤ. နခူၣ်တၢ်ပူၤစ့ၢ်ကီးန့ၣ် ကဘၣ်က့ၤနကစၢ်လီၤ. နတလိၣ်မၤဘၣ်, နတလိၣ်တဲအၢတၢ်ဘၣ်, နတလိၣ်တဲဒုၣ်ဒွဲၣ်တၢ်ဘၣ်, နတလိၣ်စံးအၢတၢ်ဘၣ်. ဒီးပှၤလၢအဘၢၣ်ဖျိတၢ်အဒူၣ်န့ၣ် ဂုၢ်ကအ့ၣ်အီၤလီၤ. ပှၤလၢအဘၢၣ်ဖျိတၢ်အဒူၣ်န့ၣ် ဂုၢ်ကအ့ၣ်အီၤ လၢတၢ်န့ၣ်ဃီ တဘၣ်လိၣ်ဘၢၣ်ဖျိတၢ်ဘၣ်နီၤ. ဘၢၣ်ဖျိတၢ်စံးတၢ်န့ၣ် ပကတဲမး မၤဆါတၢ်ဃီ အဝဲန့ၣ်နီၤ ပကတဲ ပှၤလၢအသုးကွံာ်လၢၢ်တဖၣ်န့ၣ် အတၢ်ကမၤဆါအီၤလီၤ. မ့ၢ်လီၤနီၤ လၢၢ်သ့ၣ်တဖၣ်န့ၣ် မ့ၢ်သုးန့ၣ် ဘၣ်ဒိနစုကပိာ်နီၤ. တၢ်လၢအဆူၣ်အကိၤသ့ၣ်တဖၣ်န့ၣ် နတလိၣ်လဲၤမၤစိာ်ဘၣ်. နမ့ၢ်လဲၤမၤစိာ်န့ၣ် အဝဲကမၤဆါနၤ, ပကတဲမး ကစံးအၢနၤ ကဒု ပကတဲမးလၢ အသးန့ၣ်ကိၤမးနီၤ. ပှၤလၢ လၢၢ်သ့ၣ်တဖၣ်န့ၣ်နီၤ, ပှၤကညီလၢအိၣ်ဒီးလၢၢ်သ့ၣ်တဖၣ်န့ၣ်နီၤ အဝဲအသးကိၤနီၤ. လၢတၢ်န့ၣ်အဃိ နတလိၣ်လဲၤမၤဘိးဘၣ်. နမ့ၢ်လဲၤမၤဘိး နမ့ၢ်သုးကွံာ်အီၤန့ၣ် အဝဲ ပကတဲမးလၢအကမၤဆါနၤနီၤ. လၢတၢ်န့ၣ်အဃိဒီး ပထံၣ်သ့ၣ်ညါစ့ၢ်ကီးလၢတၢ်အိၣ်ဖှိၣ်ပူၤန့ၣ် အိၣ်ဝဲစ့ၢ်ကီးနီၤ. လၢတၢ်န့ၣ်အဃိဒီး ပဘၣ်ပလီၢ်ပသးလၢပသုတကဲထီၣ်လၢၢ်တဂ့ၤမးနီၤ. ပှၤလၢကဲထီၣ်က့ၤ ပှၤမ့ၢ် ပကတဲသုးကွံာ်ပှၤအီၤန့ၣ် ပကဲထီၣ်က့ၤလၢပမၤဆါက့ၤပှၤညီနီၤ, ပသူၣ်ထီၣ်သးဟ့ပှၤညီနီၤ, အဝဲန့ၣ်နီၤ, ပမၤပျံၤက့ၤပှၤညီအိၣ်ဝဲစ့ၢ်ကီး. ပှၤလၢအမၤသ့ၣ်ဖးသ့ၣ်န့ၣ်နီၤ, တၢ်ကဘၣ်ဘၣ်ဖုးအီၤနီၤ. ပှၤလၢအမၤသ့ၣ်ဖးသ့ၣ်န့ၣ် မ့ၢ်နီၤ, ပမၤသ့ၣ်ဖးသ့ၣ်လၢ သ့ၣ်မ့ၢ်သ့ၣ်ဖးလၢပဘၣ်ဒိစ့ၢ်ကီးလီၤ. ထးအကနၣ်မ့ၢ်တအ့ၣ်ဘၣ်ဒီး ပှၤမ့ၢ်တကျံဘၣ်အကနၣ်ဒီး ပှၤဘၣ်ထုးထီၣ်အဂံၢ်အဘါဆူၣ်တက့ၢ်လီၤ. မ့မ့ၢ်တၢ်ကူၣ်သ့ဂ့ၤလၢတၢ်ဆှၢပှၤအဂီၢ်လီၤ. အဝဲန့ၣ် တၢ်လၢထးန့ၣ် အကနၣ်မ့ၢ်တအ့ၣ်ဘၣ်န့ၣ် ပဘၣ်အီၣ်ဘၣ်ကျံဝဲ, ဒီသ့ၣ်တဖၣ်အကနၣ်မ့ၢ်တအ့ၣ်ဘၣ် ပဘၣ်ကျံဝဲန့ၣ်မ့ၢ်နီၤ. ပှၤမ့ၢ်တကျံဘၣ်န့ၣ် ဘၣ်ထုးထီၣ်အဂံၢ်အဘါဆူၣ်မ့ၢ်နီၤ. လၢတၢ်န့ၣ်ပသ့ၣ်ညါလီၤ. ပကျီထီၣ်ညါလၢ GBF ကပူၤစ့ၢ်ကီးန့ၣ်နီၤ ပသ့ၣ်ညါနီၤ ပဒီမ့ၢ်တ့ၢ်ဘၣ်လၢဘၣ်ထုးပဂံၢ်ဖးဆူညါနီၤ ဘၣ်ဒိဂ့ၤပစုနီၤ ဘၣ်ဒိဂ့ၤပဖံးဘၣ်ခိၣ်နီၤ ပစုသ့ၣ်တဖၣ်န့ၣ် အဆါမ့ၢ်နီၤ အဝဲန့ၣ်ပသ့ၣ်ညါအီၤစ့ၢ်ကီးလီၤနီၤ. ဖဲအံၤန့ၣ်တဲလီၤ တဲဝဲဒၣ်ဒ်လဲၣ် တၢ်ကူၣ်သ့န့ၣ်ဂ့ၤလၢတၢ်ဆၢပှၤကညီ, တၢ်ကူၣ်သ့သ့ၣ်တဖၣ် ဂ့ၤလၢတၢ်ဆၢပှၤကညီနီၤ ပှၤအူတၢ်သးသမူတၢ်, ပှၤအူတၢ်သမူတၢ် တချုးမၤဒံးဘၣ်ဒီး ဂုၢ်မ့ၢ်ဖျးတၢ်ဒီး ပှၤအူတၢ်တဂၤန့ၣ် အဘျုးအဖှိၣ်တအိၣ်ဘၣ်. လၢတၢ်န့ၣ်အဃိသတးနီၤ နမၤတၢ်သ့ဖဲလဲၣ်သ့သ့ ဖဲနတအူဒံးဘၣ်တၢ်န့ၣ် ပကတဲတမံၤလၢဂုၢ်မ့ၢ်ဖျးတၢ်န့ၣ် အတၢ်မၤဝံၤလံ. အဝဲန့ၣ် အဘျုးတအိၣ်နီၤ ပှၤတဂၤန့ၣ် အဘျုးတအိၣ်လၢၤဘၣ်နီၤ. ပှၤနီၢ်န့ၣ်လဲၤဘီတၢ်, ဘီတၢ်ဘၣ်ဆၣ် တၢ်ဆူးတၢ်ဆါတအိၣ်ဘၣ်ဒီး မၤနၢ်စံနၢ်စူၤဝဲဒီး ပှၤဆိကမိၣ်လၢအဘျါတမ့ၢ်ဘၣ်နီၤ အဝဲန့ၣ် တၢ်ကမူၤကမၣ်သ့ၣ်တဖၣ်လီၤနီၤ. မ့မ့ၢ်လၢတၢ်ဆါအိၣ်နီၢ်ကီၢ်န့ၣ် ပှၤဘျါအီၤတညီဘၣ်နီၤ. ပှၤအူ ဖဲအံၤန့ၣ် တဲဝဲဒၣ်နီၤ ဖဲအံၤန့ၣ်နီၤ ပှၤကူၣ်တၢ်သ့အတၢ်ကတိၤန့ၣ် ဘၣ်တၢ်အသးလီၤ. ပှၤကူၣ်တၢ်သ့အတၢ်ကတိၤန့ၣ် ဘၣ်တၢ်အသးလီၤနီၤ. ပကတဲတမံၤနီၤ အိၣ်ဒီးတၢ်ကူၣ်သ့ အကတိၤတၢ်န့ၣ် ဘၣ်ပှၤအသးနီၤ. မ့မ့ၢ်ပှၤဂီၤဖိအပျုၢ်န့ၣ် မၤဟးဂီၤအီၤလီၤ. မ့ၢ်ပှၤဂီၤဖိအပျုၢ်န့ၣ် မၤဟးဂီၤ အနီၢ်ကစၢ်မ့ၢ်နီၤ. အထးခိၣ်အတၢ်ကတိၤ, တၢ်ကတိၤခီၣ်ထံးန့ၣ် မ့ၢ်ပှၤဂီၤဖိအတၢ်, ဒီးအထးခိၣ်အကတၢၢ်န့ၣ် မ့ၢ်တၢ်ပျုၢ်အၢလီၤ. အဝဲန့ၣ် အထးခိၣ်အတၢ်ကတိၤန့ၣ် မ့ၢ်ပှၤဂီၤဖိ အတၢ်ဖံးတၢ်မၤသ့ၣ်တဖၣ်, ဒီးအထးခိၣ် တၢ်အကတၢၢ်စ့ၢ်ကီးန့ၣ် မ့ၢ်တၢ်ပျုၢ်လၢအအၢတၢၢ်လီၤ. တၢ်ပျုၢ်လၢအၢနီၤ. ဒီးပှၤဂီၤဖိမၤအါထီၣ်အတၢ်ကတိၤလီၤ. ဘၣ်ဆၣ်ဒီးတၢ်ကမၤအသးန့ၣ် ပှၤတသ့ၣ်ညါနီတဂၤဘၣ်. ဒီးတၢ်ကမၤအသးဆူညါန့ၣ် မ့ၢ်မတၤစံးသ့တဂၤလဲၣ်. ပှၤဂီၤဖိမၤတၢ်န့ၣ် မၤဘှံးအသးလီၤ. အဂ့ၢ်ဒ်အံၤ, တသ့ၣ်ညါလဲၤဆူဝ့ၢ်ပူၤဘၣ်. ပှၤဂီၤဖိအမၤတၢ်န့ၣ် မၤဘှံးအသးလီၤ. ဘၣ်မနုၤတသ့ၣ်ညါလဲၤဆူဝ့ၢ်ပူၤဘၣ်. မၤတၢ်ဖံးတၢ်မၤသ့ၣ်တဖၣ်သ့ၣ်ညါလိာ်သးအဃိန့ၣ် မၤဘှံးအသး. ကီၢ်ဧၢ, နဘၣ်အဖှီၣ်လီၤ. အဂ့ၢ်ဒ်အံၤ, နစီၤပၤမ့ၢ်ဖိသၣ်, ဒီးနပဒိၣ်တဖၣ်အီၣ်တၢ်အီတၢ်လၢဂီၤဂီၤလီၤ. လၢတၢ်န့ၣ်အဃိတၢ်နီၤ စံးဝဲလၢကီၢ်တဘ့ၣ်န့ၣ် နဘၣ်အဖှီၣ်, ဘၣ်မနုၤန့ၣ် နစီၤပၤမ့ၢ်ဖိသၣ်ဒီးနပဒိၣ်တဖၣ်အီၣ်တၢ်အီတၢ်လၢဂီၤဂီၤ. ကီၢ်ဧၢ, တုၤနစီၤပၤမ့ၢ်ပှၤအိၣ်ဖျဲၣ်ပဒိၣ်ဖိ, ဒီးနပဒိၣ်တဖၣ်အီၣ်တၢ်အီတၢ်လၢအစၢဘၣ်အကတီၢ်ဂ့ၤလၢတၢ်အဂံၢ်အဘါအဂီၢ်, တမ့ၢ်ဘၣ်လၢအီမုာ်အသးအဂီၢ်ဘၣ်ဒီး နဘၣ်ဆိၣ်ဂ့ၤလီၤ. ပဒိၣ်သ့ၣ်တဖၣ်န့ၣ် တဘၣ်အီမုာ်အသးဘၣ်. လၢတၢ်န့ၣ်အဃိ အီၣ်တၢ်လၢတၢ်ဆၢကတီၢ်အဘၣ်, ဒီးတမၤအကတီၢ်ဂ့ၤ, အဂံၢ်အဘါအဂီၢ်, အီၣ်ဝဲဒၣ်လၢအဂံၢ်အဘါအဂီၢ်, တမ့ၢ်လၢအီမုာ်အသးဘၣ်. ဘၣ်ဆိၣ်ဂ့ၤနီၤ. ပှၤကၢၣ်မၤတၢ်သတးဒီး ဟံၣ်လီၤပှီၢ်ကွံာ်လီၤ. ပှၤကၢၣ်န့ၣ် အမၤတၢ်မၤန့ၣ် မၤကၢၣ်ခုကၢၣ်ခု မၤမုာ်မုာ်တမုာ်မုာ်အဃိန့ၣ် ဟံၣ်န့ၣ်လီၤပှီၢ်တဲဒၣ်နီၤ. ဒီးဆူအကၢၣ်န့ၣ်သတးဒီး ဟံၣ်လီၤစိာ်လီၤ အမ့ၢ်လီၤနီၤ. ပမ့ၢ်တ့ထီၣ်ပဟံၣ်ပဃီန့ၣ်နီၤ ပမ့ၢ်ကၢၣ်န့ၣ်နီၤ ပကတဲဒၣ်မူခိၣ်မ့ၢ်စူၤလၢအလီၤစိာ်လီၤနီၤ ပဟးမၤနၢ်စံနၢ်စိၤတၢ်အဃိန့ၣ်နီၤ. ပှၤမၤတၢ်အီၣ်တၢ်အီလၢပှၤကနံၤဝဲအဂီၢ်ဒီး စပံးထံမၤခုပှၤအသးလီၤ. ပှၤမၤတၢ်အီၣ်တၢ်အီလၢပှၤကနံၤဝဲအဂီၢ် ဒီးစပံးထံစ့ၢ်ကီးမၤခုပှၤအသး, မ့မ့ၢ်စပံးစံၣ် မ့ၢ်စပံးစံၣ်ဆၢ မ့မ့ၢ်စ့စံၣ်ဆၢတၢ်ခဲလၢာ်လီၤ. မ့မ့ၢ်စ့န့ၣ်စံၣ်ဆၢတၢ်ခဲလၢာ်နီၤ. အဝဲန့ၣ် လၢနဆိကမိၣ်တၢ်အပူၤဒၣ်လဲာ်န့ၣ် ဆိၣ်အၢစီၤပၤတဂ့ၤ, ဒီးလၢနဒၢးပူၤဒၣ်လဲာ် ဆိၣ်အၢပှၤထူးပှၤတီၤတဂ့ၤ. အဂ့ၢ်ဒ်အံၤ, ထိၣ်လၢမုၢ်ကပိာ်လိၤကစီၣ် တၢ်အကလုၢ်ဒီးတၢ်လၢအအိၣ်ဒီးအဒံးဆှံန့ၣ် ကစံးဘၣ်တဲဘၣ်တၢ်လီၤ. လၢတၢ်န့ၣ်အဃိ တၢ်လၢပမၤတၢ်တမံၤမံၤန့ၣ် ပဘၣ်လၢဆိၣ်အၢတၢ်ဘၣ်, ပဒိၣ်ပပှၢ်, သရၣ်သမါ, ပမ့ၢ်တဲလၢသရၣ်သမါမ့ၢ်ဂ့ၤ, ပှၤထူးပှၤတီၤမ့ၢ်ဂ့ၤ, ပှၤလၢအမၤဘူၣ်မၤတၢ်တၢ်မ့ၢ်ဂ့ၤန့ၣ် နတဘၣ်ဆိၣ်အၢဘၣ်, နဘၣ်တဲအီၤဘၣ်နီၤ. လၢတၢ်န့ၣ်အဃိန့ၣ်ဒီး ထိၣ်ဖိလံၣ်ဖိသ့ၣ်တဖၣ်လၢမုၢ်ကပိာ်န့ၣ် ကစီၣ်အတၢ်ကစီၣ်လီၤ. လၢတနံၤညါအဃိန့ၣ် တၢ်လၢအဘၣ်ပှၤကညီခဲလၢာ်လီၤ. အဝဲန့ၣ်မ့ၢ်တၢ်လၢ ပကြၢးသ့ၣ်ညါ ပကြၢးဆိကမိၣ်န့ၣ်လီၤ. မ်ယွၤဆိၣ်ဂ့ၤ အကလုၢ်ကထါစ့ၢ်ကီး ဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.